ဂီၤနံၤဟါနၤလၢအဂ့ၤ ဖုၣ်ဖုၣ်ဖိ, ယဒုးသ့ၣ်ညါတၢ်ကစီၣ်တခါ ဖဲလါအီးကထိဘၢၣ် 25 သီအနံၤ, ကညီတၢ်ထူၣ်ဖျဲးသုးမုၢ်ဒိၣ်ဒီး PDF သ့ၣ်တဖၣ်ပာ်ဖှိၣ်ဒီးလဲၤခးဝဲဒၣ် အဝဲသုးမီၤစိရိၤလၢကီၢ်ကရံၣ်တၢ်ပၢနီၤ, လၢကီၢ်ကရံၣ် ခီဒၣ်လၢ တၢ်တီၣ်သဝီဖဲန့ၣ်မ့ၢ်နီၤ, ဒီးသုးမီၤစိရိၤန့ၣ်သံဝဲဒၣ်ဃုဂၤ, ပာ်ဃုာ်ဒီးအတရံးခိၣ်နီၤ, အတရံးခိၣ်န့ၣ် လီၤဝဲဒၣ်ဖဲတၢ်ဒုးပူၤစ့ၢ်ကီးဖဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ် အဝဲ KNLA တၢ်ပာ်ဖျါန့ၣ်လီၤ. မ့ၢ်ဝဲဒၣ်ဖဲလါအီးကထိဘၢၣ် 25 သီနံၤလီၤ. တရံးခိၣ်တဂၤလီၤလၢတၢ်ဒုးပူၤ ပာ်ဃုာ်ဒီးပှၤခဲကဆ့ဃုဂၤမ့ၢ် အဝဲ လၢ သုး ကီၢ်ကရံၣ်တၢ်ပၢတဖၣ်န့ၣ်နီၤ, အမ့ၢ်တၢ်ကစီၣ်တၢတခါနီၤ, ဒီးတၢ်ကစီၣ်ခံခါတခါဒီး ဘၣ်ဃးလၢယအဲၣ်ဒိးတဲအီၤမ့ၢ်ဒၣ်လၢ ပပှၤကလုာ် သုးမုၢ်သံၣ်ဘိခိၣ်နၢ်သ့ၣ်တဖၣ်မ့ၢ်နီၤ, ခဲလၢာ်ခဲဆ့အဝဲသ့ၣ်ဘၣ် ပာ်ဃူပာ်ဖိးသးလီၤ. ဘၣ်မနုၤဃိလဲၣ်န့ၣ် အဝဲကလုာ်ဒူၣ်အဂၤ ဒ်သိးကချ့ၣ်မ့ၢ်ဂ့ၤ, ကိးကးမ့ၢ်ဂ့ၤ, အဝဲသ့ၣ်တဖၣ်န့ၣ် ပာ်ထီဒါဝဲသုးမီၤစိရိၤခဲလၢာ်ခဲဆ့လီၤ. အဃိသတးဒီးပဝဲ ပ KNU မ့ၢ်ဂ့ၤနီၤ, KNLA မ့ၢ်ဂ့ၤ, KTLA မ့ၢ်ဂ့ၤ, ခဲလၢာ်ခဲဆ့ဘၣ်ပာ်ဃူပာ်ဖိးသး ပာ်ဖှိၣ်ထီၣ်သးဒီး မၤသကိးတၢ် ဒီးဒုးဖျီၣ်သုးမီၤစိရိၤလၢအဆိအချ့နီၤ, မ့မ့ၢ်လၢ တၢ်ကူၣ်လဲၤမၤကၤ business ခီဒီးမၤလၢလီၢ်ခံသ့လီၤနီၤ. ဘၣ်မနုၤထံကီၢ်မ့ၢ်န့ၣ် business နီၤသ့အါရၣ်, လဲၤထီၣ်ထီန့ၣ်သ့ဒီဒူၣ်လီၤ. ဖဲလၢ တၢ်ဒုးဆၢကတီၢ်န့ၣ် နမၤလၢတၢ် business ဒုး တၢ်ဒုးတၢ်တန့ၢ်ဘၣ်, ဒုးအန့ၢ်နီတဘျီဘၣ် ထဲလီၤနဘၣ်မၤသကိးဒီးပယီၤ မၤသကိးဒုၣ်ဒါ, ဒုၣ်ဒါလံၣ်အီၣ်လံၣ် ထီလံၣ်အီၣ်နီၤ နမၤသ့နီတမံၤဘၣ်. အဃိသတး တၢ်လၢတၢ်ပၢၢ်ဆၢန့ၣ် ကဘၣ်ပူၤဖျဲးဝဲဒီး အဝဲတၢ်ကူၣ်လဲၤမၤကၤလီၤ. ဘၣ်မနုၤဃိလဲၣ်လၢ အဝဲယိၤကီၢ်န့ၣ် အဝဲကန့ၣ်က့ၤလီၤ ပာ်လီၤကန့ၣ်စ့ၢ်ကီးလီၤ.